ဂ့ၤ ပုၢ်ဖိဝဲၢ်ဖိတံၤသကိး သရၣ်သမါ ဖိဒိၣ်ကၢ်လံၤတံၤသကိးမုၣ်ခွါကိးဒံကိးဂၤ တဂီၤညါယိဒီး အဝဲဒၣ်လံာ်စံးဘျုးဖိတဘ့ၣ်နီၤ အဝဲပှၤဆှၢန့ၢ်ယၤန့ၣ် ကွဲးလီၤဝဲဒၣ်မုၢ်နံၤမုၢ်သီန့ၣ်လၢ 12 2022 နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ပရၢနီၤ တဘ့ၣ်လၢအဝဲဒၣ်မ့ၢ်ဝဲဒၣ်တၢ်ကွဲးစံးဘျုးစံးဖှိၣ်က့ၤ နီၤ ယဆိကမိၣ်သးဒီပုၢ်ဒီဝဲၢ်သ့ၣ်တဖၣ်သုကသ့ၣ်နီၣ်ထီၣ်ဒံးနီၤ ဖဲအပူၤကွံာ်သုးရ့ၣ် 16 နီၤ လၢအဝဲဒၣ် လၢဖယါတီၤတကပၤန့ၣ် နီၤ သုဝဲလဲၤထီၣ်ယါဝဲဒၣ်ပယီၤသုးကလၢၤတဖျၢၣ်န့ၣ် နီၤ လၢတၢ်မၤနီၣ်မၤဃါတၢ်ကစီၣ်ဒုးကွဲးဝဲဒၣ် သုးကလၢၤတဖျၢၣ်န့ၣ် ပယီၤအိၣ် 13 ဂၤလီၤ. နီၤ ပယီၤသုး ဒီး နီၤ 13 ဂၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢသံဝဲဒၣ်ခဲလၢာ်ခဲဆ့န့ၣ်လီၤ. နီၤ အဃိသတးဒီး အဝဲန့ၣ် တၢ်တဘျီန့ၣ်ဒီး နီၤ အဃိသတးဒီး တၢ်တဘျီန့ၣ် ကဲထီၣ်ဝဲဒၣ် တၢ်သူၣ်မံသးမုာ်တခါ နီၤ ဒီးဘၣ်အတီၤလၢဒီပုၢ်ဝဲၢ်မုၣ်တဂၤဒီး အဝဲဆဲးကျိးယၤ တဲဝဲဒၣ်ထံၣ်ဝဲဒၣ်တၢ်ကစီၣ်န့ၣ်ဒုး အဲၣ်ဒိးဆှၢဒုးအီၣ်ဝဲဒၣ် သိၣ်ဒူသ့ၣ်တဖၣ်န့ၣ် အကသူပှ့ၤ ဒီးဘၣ်အတီၤကဒီးလၢဝဲဒၣ်ဒီပုၢ်ဝဲၢ်ခွါတဂၤကဒီးက့ၤ နီၤ အဝဲဒၣ် ဘၣ်သးဆှၢကဒီးဝဲဒၣ်က့ၤ အဃိသတးဒီးန့ၣ်ဒီး အဝဲစ့တၢ်တဘျီန့ၣ်ဒီး န့ၢ်ဝဲဒၣ်စ့ 200,000 နီၤ ဒီးယဆှၢန့ၢ် အဝဲဒၣ်ပှၤဘၣ်မူဘၣ်ဒါ နီၤ ဖဲန့ၣ်န့ၣ်လီၤ. နီၤ ကဲ နီၤ အဝဲန့ၣ်ဒီး စ့ဒီးဒိးန့ၢ်ဘၣ်ဝဲဒၣ်လံ ဝံၤဘျီန့ၣ်ဒီး ဆှၢကဒါက့ၤဝဲဒၣ်လၢ အဝဲ လံာ်အတၢ်စံးဘျုးန့ၣ်လီၤ. နီၤ လံာ်ဝဲန့ၣ်ကွဲးဝဲဒၣ်လၢကစၢ်စုလီၤလီၤ နီၤ ဒီးပနၢ်ပၢၢ်သ့လီၤ. တၢ်ဘၣ်ဘျီဘျီန့ၣ် လၢတၢ်မဲာ်ညါန့ၣ် ဆိကမိၣ်လၢနကမၤလၢ အဝဲဒၣ်ပှၤဆီၣ်လၢ computer မဒုမတၤဘၣ်ဂ့ၢ်ဘၣ်ကျိၤအိၣ်ဒီးစံစဲထိလီၤန့ၣ် အတဘျီဘျီန့ၣ် အတညီက့ၤဘၣ် နီၤ အဃိသတးဒီးန့ၣ်ဒီး အဝဲအံၤကွဲးဝဲဒၣ်လၢကစၢ်စုလီၤလီၤ. နီၤ ယပာ်လၢအဝဲအံၤမ့ၢ် အဝဲတၢ်သူၣ်အိၣ်သးအိၣ်နီၢ်နီၢ်လီၤ. နီၤ တၢ်သူၣ်အိၣ်သးအိၣ်စံးဘျုးက့ၤတၢ်နီၢ်နီၢ်လီၤ. နီၤ တၢ်ပရၢန့ၣ် ကွဲးလီၤဝဲဒၣ်ဒ်အံၤ 12 10 2022 အဆိကတၢၢ် ယကဒုးသ့ၣ်ညါ ယမ့ၢ်သုးရ့ၣ် 16 သုးဒ့ခံ သုးဆ့ၣ်ခံအခိၣ်စီၤကရံၣ်လီၤ. နီၤ အဝဲန့ၣ် ပသုးခိၣ်တဂၤန့ၣ် ကိးဝဲဒၣ်မံၤလၢသုးခိၣ်စီၤကရံၣ် နီၤ ဝံၤဘျီန့ၣ် ကွဲးဝဲဒၣ်ဒ်အံၤ ယစံးဘျုးဘၣ်ဒိၣ်မးလၢဒီပုၢ်ဝဲၢ်မုၣ်အိၣ်လၢကီၢ်နီၣ်ဝ့တဂၤအံၤ တတဲဖျါအမံၤဘၣ်, မၤစၢၤဟ့ၣ်ပှၤတၢ်အီၣ်လၢသုးဒ့ခံအဂီၢ် လၢစ့ 100,000 ဘးန့ၣ်လီၤ. မ့ၢ်ဝံၤခံဂၤတဂၤန့ၣ် မၤစၢၤဝဲ ဒီးတၢ်အီၣ်ပှ့ၤ 100,000 ဘး, မ့ၢ်ယဒီပုၢ်ဝဲၢ်အိၣ်လၢကီၢ်ကညီအပူၤ ဒီပုၢ်ဝဲၢ်ခွါခံဂၤလီၤ. ယစံးဘျုးဘၣ်ဒိၣ်မး လၢယဒီပုၢ်ဝဲၢ်မုၣ်ခွါသ့ၣ် တအိၣ်ဘူးဒီးပဝဲဘၣ်သနာ်က့ ဟ့ၣ်ဂံၢ်ဟ့ၣ်ဘါပှၤလၢအယံၤန့ၣ် ဝဲတၢ်ဂံၢ်တၢ်ဘါဖးဒိၣ်တခါ လၢပတၢ်လီၤဟိအဂီၢ်န့ၣ်ဒိၣ်မးလီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, ပဝဲသုးဒ့ခံ ဒီးတဆှ့ၣ်ပစံးဘျုးဘၣ် ယဒီပုၢ်ဝဲၢ်မုၣ်တဂၤ ဒီးဒီပုၢ်ဝဲၢ်ခွါခံဂၤဒိၣ်မးလီၤ. အကတၢၢ်ကွဲးဝဲဒၣ် မ်ယွၤကလဲၤတၢ်ဒီးသု, ကအိၣ်ဒီးသု, ကမၤလၢပှဲၤဝဲနသုတၢ်မိၣ်န့ၢ်သးလီထီဘိန့ၣ်တက့ၢ်. တၢ်ဘျုးဒိၣ်မး. အဝဲအံၤတၢ်ပရၢဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ဒ်သိးယတဲန့ၣ်လီၤ. ဒ်သိးတၢ်ပရၢကွဲးဝဲဒၣ်န့ၣ်လီၤ. ဒီပုၢ်ဝဲၢ်မုၣ် တိခိၣ်တဂၤ အဝဲအိၣ်လၢကီၢ်နီၣ်ဝ့ ဆှၢဃီၤတၢ်မၤစၢၤအဘျီသ့ၣ်တဖၣ်အဘျီလံ. ဒီးထီဘိ အဝဲဒၣ်တပာ်ဖျါမံၤဘၣ် ဆှၢဃီၤဝဲဒၣ် 100,000 ဝံၤဘျီဒီပုၢ်ဝဲၢ်ခွါတဂၤ ဆှၢသကိးဝဲဒၣ်ဒီးသကိးခံဂၤ ခဲလၢာ်န့ၣ် ဆှၢဃီၤကဒီးဝဲဒၣ် 100,000 ဘး. အအံၤတဂၤနာ်က့ ဆှၢဃီၤတၢ်မၤစၢၤထီဘိက့လီၤ အိၣ်လၢကညီကီၢ်ပူၤလီၤ. ဘၣ်ဆၣ် အဝဲတပာ်ဖျါအမံၤအသၣ်စ့ၢ်ကီးဘၣ်. က့ဒီးန့ၢ်ဝဲဒၣ် 200,000 ဝံၤဘျီန့ၣ် ယဆှၢန့ၢ်ဝဲဒၣ် သုးခိၣ် စီၤကရံၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်က့ၤဝဲဒၣ် တၢ်ပရၢ တၢ်ကွဲးစံးဘျုးက့ၤ ပှၤလၢအမၤစၢၤအီၤသ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ဒုးသ့ၣ်ညါက့ၤ ဖးဒုးနၢ်ဟူက့ၤ ပှၤလၢအမၤစၢၤတၢ်မ့ၢ်ဂ့ၤ လၢတမၤစၢၤတၢ်ဘၣ်သ့ၣ်တဖၣ်မ့ၢ်ဂ့ၤ လၢအဝဲဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါ ပသိၣ်ဒူသ့ၣ်တဖၣ် လၢတၢ်အီၣ်တၢ်အီမ့ၢ်ဂ့ၤ လၢတၢ်လၢအသုဝဲလိၣ်ဝဲဒၣ်သ့ၣ်တဖၣ်တမံၤလၢ်လၢ်မ့ၢ်ဂ့ၤ ကဲထီၣ်ဝဲဒၣ်တၢ်သူၣ်မံသးမုာ် တၢ်သူၣ်ခုသးခု လၢအဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လံာ်စံးဘျုးလၢပသုးခိၣ် စီၤကရံၣ် အတၢ်ကွဲး ဒီးယဖးဖျါထီၣ်လၢမုၢ်တဂီၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်က့ၤပှၤလၢအမၤစၢၤအီၤသ့ၣ်တဖၣ်နီၤ, ဖးဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုး.